အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးဧါ. တနံၤညါအံၤန့ၣ် လါယူၤ 21 သီနီၤ, 2021 မ့ၢ်ဝဲဒၣ် Monday မုၢ်ဆၣ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးအဆိကတၢၢ်န့ၣ်နီၤ ယကပာ်ဖျါထီၣ်န့ၢ်သုတၢ်ကစီၣ်လၢနီၤ Russia ခိၣ်နၢ်ဒၣ်ဝဲနီၤ ထံၣ်လိာ်ကဒီးသးလၢ မင်းအောင်လှိုင် န့ၣ်လီၤနီၤ. အဃိသတးန့ၣ် အပူၤကွံာ်နီၤ အပူၤကွံာ်တယံာ်ဘၣ်န့ၣ် ပထံၣ်ဝဲဒၣ်လၢ မူတူစ့ဖိဒၣ်ဝဲနီၤ ထီၣ်ထီၣ်န့ၢ်ဝဲဒၣ် အဝဲန့ၣ် သုးခိၣ် Johnny အဆ့ကၤနုာ်ချံနီၤ. အဃိသတးန့ၣ် ဆိကမိၣ်အလဲၤမၤလိန့ၢ်ဖဲလဲၣ် အနီၢ်ကီၢ်လဲၤမၤလိန့ၢ်ဝဲဒၣ်လၢ Russia ဒီး အဝဲန့ၣ် Russia အဝဲန့ၣ်အကိတိာ်ဒီး မင်းအောင်လှိုင် အဂီၢ်နီၤ ထီၣ်ထီၣ်န့ၢ်လိာ်သးဆ့ကၤနုာ်ချံလံနီၤ. အဃိသတးန့ၣ် မ့ၢ်ထီၣ်ထီၣ်န့ၢ်လိာ်သးဆ့ကၤနုာ်ချံန့ၣ် ကမၤမနုၤလဲၣ်ဒ်န့ၣ်နီၤ ပသ့ၣ်ညါလီၤ. အဃိသတးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်သုတၢ်ကစီၣ်ဝဲန့ၣ် လၢဘၣ်တၢ်ပာ်ဖျါထီၣ်ဝဲဒၣ်လၢ VOA န့ၣ်လီၤနီၤ. ဒီးတဲဒၣ်ခဲခဲအံၤန့ၣ် ပယီၤသုးအခိၣ်နီၤ မင်းအောင်လှိုင် ဒၣ်ဝဲနီၤ အဝဲလဲၤထံၣ်လိာ်သးဒီး လဲၤထံၣ်လိာ်ဝဲဒၣ်သးလၢအဝဲန့ၣ် Russia တၢ်ဘံၣ်တၢ်ဘၢနီၤ အကိတိာ်လၢအမ့ၢ်ဝဲဒၣ်နီၤ Nikolai Patrushev နီၤ Nikolai Patrushev လၢအဝဲန့ၣ် တနံၤညါအံၤမ့ၢ်နီၤ လၢအဝဲန့ၣ် Monday ဒၣ်ဝဲနီၤ. ဒီးခဲအံၤန့ၣ်နီၤ မင်းအောင်လှိုင် ဒၣ်ဝဲနီၤ လဲၤတုၤဝဲဒၣ်လၢ Russia မ့ၢ်နီၤ. ဒီးအဝဲသ့ၣ်ကတိၤဝဲဒၣ်တၢ်ဘၣ်ဃးဝဲဒၣ်လၢနီၤ ထံကီၢ်နီၤ တၢ်ဘံၣ်တၢ်ဘၢအဂီၢ်နီၤ ထံကီၢ်တၢ်ဘံၣ်တၢ်ဘၢလၢမတၤဒ်လဲၣ်ဒ်န့ၣ် တသ့ၣ်ညါဘၣ်. ဘၣ်မနုၤဃိလဲၣ်နီၤ ကီၢ်ပယီၤပူၤန့ၣ်နီၤ တၢ်မနုၤအဘံၣ်အဘၢမးတအိၣ်ဘၣ်နီၤ. ဒီးအဝဲသ့ၣ် မင်းအောင်လှိုင် ဒၣ်ဝဲန့ၣ်နီၤ အတၢ်လဲၤဝဲဒၣ်လၢ Russia ဝဲအံၤန့ၣ် မ့ၢ်စ့ၢ်ကီးဝဲဒၣ်လၢနီၤ ကမၤဂ့ၤထီၣ်ဝဲဒၣ်နီၤ ထံကီၢ်ခံဘ့ၣ်အတၢ်ဖီၣ်လိာ်သးစုနီၤ ဒီးတၢ်အၢၣ်လီၤအီလီၤလိာ်သးနီၤ ဘၣ်ဃးဝဲဒၣ်လၢတၢ်ကမၤစၢၤလိာ်သးလၢနီၤ တၢ်ဘံၣ်တၢ်ဘၢသ့ၣ်တဖၣ်နီၤ. ဒီးခဲအံၤန့ၣ်လၢ Russia ထံကီၢ်န့ၣ်နီၤ အဝဲသ့ၣ်မၤဝဲဒၣ်နီၤ လုံခြုံရေးဆိုင်ရာညီလာခံ မ့ၢ်နီၤ အဝဲန့ၣ်တၢ်ဘံၣ်တၢ်ဘၢအ conference မ့ၢ်နီၤ လၢအဝဲန့ၣ် Sunday အပူၤနီၤ. အဃိသတးန့ၣ် မင်းအောင်လှိုင် ဒၣ်ဝဲနီၤ အဝဲဟဲတုၤဝဲဒၣ်လၢ Russia နီၤ ဒီး တဲဝဲဒၣ်လၢနီၤ Russia အကီၢ်ခိၣ်လၢအမ့ၢ်ဝဲဒၣ် Vladimir Putin အီၤဒ်န့ၣ်နီၤ တမ့ၢ်လၢအကထံၣ်လိာ်သးဒီး မင်းအောင်လှိုင် ဘၣ်နီၤ. အဝဲန့ၣ် Russia ပှၤအိၣ်ဒီးတၢ်ခွဲးတၢ်စိကမီၤလၢကတိၤန့ၢ်ခဲတၢ်လၢအမ့ၢ်ဒၣ် Dmitry Peskov ဒၣ်ဝဲနီၤ လၢ Monday နီၤ တၢ်ထံၣ်ထီၣ်ဝဲဒၣ်နီၤ တၢ်ကစီၣ်န့ၣ်နီၤ အဝဲဒုးသ့ၣ်ညါဝဲဒၣ် Interfax တၢ်ကစီၣ်သန့န့ၣ်လီၤနီၤ. ဒီးဖဲဆၢကတီၢ်န့ၣ်နီၤ မ့ၢ်ကွၢ်ဝဲဒၣ်လၢနီၤ ထံကီၢ်အါဘ့ၣ်နီၤ လၢဟီၣ်ခိၣ်ချၢထီဒါဝဲဒၣ်နီၤ ကီၢ်ပယီၤနီၤ ဘၣ်ဃးဝဲဒၣ်လၢနီၤ အတၢ်မၤဝဲဒၣ်တၢ်စုဆူၣ်ခီၣ်တကးဒီး တၢ်မၤသံမၤဝီဝဲဒၣ်ပှၤကမျၢၢ်မ့ၢ်ဂ့ၤ ကလုာ်ဒူၣ်သ့ၣ်တဖၣ်မ့ၢ်ဂ့ၤအဖီခိၣ်န့ၣ်နီၤ ထံကီၢ်ဒ်အမ့ၢ် Russia ဒီးတရူးသ့ၣ်တဖၣ်န့ၣ် အတၢ်ဆီၣ်ထွဲဝဲဒၣ်ကီၢ်ပယီၤန့ၣ်နီၤ တပတုာ်ဒံးဘၣ်နီၤ လၢ အဝဲန့ၣ် တလၢၤကီၢ်စဲၣ် မွန်ပြည်နယ် နီၤ မော်လမြိုင်ဝ့ၢ်နီၤ အပူၤကွံာ်တနံၤန့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ် ဒီဝဲဒၣ်နီၤ တီဝဲဒၣ် သးစၢ်လၢဟဲဒၢးဝဲဒၣ် cycle နီၤ ဟဲဒၢးဝဲဒၣ် cycle ဒီးသးစၢ်တဖၣ်န့ၣ်နီၤ တပတုာ်ဘၣ်နီၤ သးစၢ်ခံဂၤန့ၣ် တပတုာ်ဘၣ်အဃိန့ၣ်နီၤ အဝဲသ့ၣ်ခးသံဝဲဒၣ်နီၤ ခးသံဝဲဒၣ်တဘျီဃီလၢတၢ်လီၢ်ဖဲန့ၣ်နီၤ ဒ်န့ၣ်အသိးနီၤ တၢ်လီၢ်တနီၤန့ၣ်နီၤ တၢ်မၤပျီၢ်မၤဂီၤတၢ်နီၤ မ့ၣ်ပိၢ်သ့ၣ်တဖၣ် ပိၢ်ထီၣ်မ့ၢ်ဂ့ၤနီၤ ပယီၤသုးသ့ၣ်တဖၣ်နုာ်လီၤလၢပှၤဟံၣ်ပှၤဃီမၤသံမၤဝီတၢ်ဒီး အဝဲန့ၣ် ဃုတၢ်ဘျးတၢ်သ့ၣ်တဖၣ်မ့ၢ်ဂ့ၤနီၤ အါထီၣ်ဝဲဒၣ်လၢကီၢ်ပယီၤပူၤရုၢ်ရုၢ်န့ၣ်လီၤနီၤ. ဒီးတၢ်ခးနီၤ တၢ်ဒုးတၢ်ယၤနီၤ လၢပကိမ့ၢ် ဖါကၣ် မါတလ့နီၤ မြိုင်ကလေး လက်ပံတောင်း တၢ်လီၢ်သ့ၣ်တဖၣ်စ့ၢ်ကီးနီၤ ပှၤလၢ ပာ်ဖျါထီၣ်သး လီၤပြါသးဒီးအဝဲန့ၣ်ထီဒါဝဲဒၣ်ပယီၤသုးမ့ၢ်ဂ့ၤနီၤ လၢ အဝဲန့ၣ် တနင်္သာရီတိုင်း မ့ၢ်နီၤ တနင်္သာရီတိုင်း ထဝယ်သ့ၣ်တဖၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ် ကမျၢၢ်သ့ၣ်တဖၣ်ထီဒါဝဲသ့ၣ် ဒီးကမျၢၢ်သ့ၣ်တဖၣ်န့ၣ်နီၤ ထီဒါဝဲသ့ၣ်ဒီးဃ့ထီၣ်ဝဲဒၣ်လၢနီၤ ဒ်သိးပှၤသုတဆီၣ်ထွဲဝဲဒၣ်နီၤ တၢ်ပီးတၢ်လီ တၢ်အီၣ်တၢ်အီမ့ၢ်ဂ့ၤနီၤ ဘံယၤမ့ၢ်ဂ့ၤ မှီၣ်ထူမ့ၢ်ဂ့ၤနီၤ project သ့ၣ်တဖၣ်လၢပယီၤသုးမုၢ်ထုးထီၣ်ဝဲဒၣ်တဖၣ်မ့ၢ်တဖၣ်တဂ့ၤနီၤ. ဘၣ်ဆၣ်ဒီးနမ့ၢ်ကွၢ်ဝဲဒၣ်ကီၢ်ပယီၤန့ၣ်နီၤ ခဲအံၤန့ၣ် ကီၢ်ပယီၤဘံယၤနီၤ ကီၢ်ပယီၤမှီၣ်ထူနီၤ ကီၢ်ပယီၤဃုဘ့ၣ်ဃုသၣ်နီၤ ကီၢ်ပယီၤတၢ်မနုၤမနုၤနီၤ phone line company သ့ၣ်နီၤ company သ့ၣ်တဖၣ်န့ၣ်နီၤ ပှၤလၢအစှီၤတံၢ်ဃာ်နီၤ ပှၤလၢအအိၣ်ဒီးတၢ်စိကမီၤန့ၣ် မ့ၢ်မတၤလဲၣ်နီၤ မ့ၢ်မတၤလဲၣ်နီၤ မ့ၢ်ဝဲဒၣ် ပှၤတဖုအံၤလီၤနီၤ မ့ၢ်ဝဲဒၣ်ပှၤတဖုအံၤလီၤ. အဃိသတးန့ၣ်နီၤ အဲၣ်ဒိးထီဒါဒၣ်ကီၢ်ပယီၤ သုးမီၤစိရိၤ ဘၣ်ဆၣ်ဒီးတၢ်ကီတၢ်ခဲအိၣ်စ့ၢ်ကီးနီၤ. ဘၣ်မနုၤဃိလဲၣ် ထံကီၢ်ဒီဘ့ၣ်အဝဲသ့ၣ်တဖၣ်န့ၣ်နီၤ လၢအစိၤစိၤအဃၣ်ဃၣ်လံၤလံၤန့ၣ်နီၤ အဝဲသ့ၣ်သူၣ်လီၤဃာ်ဝဲဒၣ်နီၤ မုၢ်ကျိၤဝဲၤကွာ်နီၤ company သ့ၣ်တဖၣ်နီၤ. အဃိသတးန့ၣ်နီၤ ပှၤကမျၢၢ်သ့ၣ်တဖၣ်န့ၣ် ကျဲးစၢးဝဲဒၣ် ဒ်သိးသုတပှ့ၤဝဲဒၣ်တၢ်ဖိတၢ်လံၤတဂ့ၤနီၤ, ဒ်သိးအဝဲသ့ၣ်ကျိၣ်စ့ဂ့ၢ်ဝီတၢ်ဂ့ၢ်ကီဒၣ်ဝဲကအိၣ်ထီၣ်အဂီၢ်နီၤ. ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢကရံၣ်နံၣ်ခိၣ်နၢ်နီၤ အတၢ်ထံၣ်ဘၣ်ဃးဝဲဒၣ်လၢတၢ်ကတိၤသကိးတၢ်ဒီးနီၤ ပယီၤသုးန့ၣ်မ့ၢ်တၢ်ဒ်လဲၣ်နီၤ. အဃိန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤတစဲးနီၤ. ဘၣ်မနုၤဃိလဲၣ်နီၤ ပထံၣ်ဝဲဒၣ်လၢနီၤ အါတက့ၢ်ပဝဲပှၤကညီဖိအကျါန့ၣ်နီၤ တၢ်ကတိၤ sorry တၢ်ကတိၤအါမ့ၢ်ဂ့ၤ တၢ်ကတိၤအါမ့ၢ်ဂ့ၤနီၤ အဝဲန့ၣ် တၢ်ကတိၤအါမ့ၢ်ဂ့ၤ ဒီးအဝဲန့ၣ်တၢ်သးတလီၤပလိာ်မ့ၢ်ဂ့ၤ ဘၣ်ဃးဝဲလၢ NCA န့ၣ်အိၣ်နီၤ. အဃိသတးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ မ့မ့ၢ်ဝဲဒၣ်လၢနီၤ ကရံၣ်နံၣ်ခိၣ်နၢ်န့ၣ်ထံၣ်ဝဲဒၣ်ဒ်လဲၣ်နီၤ. အဃိသတးန့ၣ် တစိၢ်ဖိ okay ဒီး KNPP နီၤ KNPP အခိၣ်နၢ်ဒၣ်ဝဲနီၤ အဝဲသ့ၣ်တဲဝဲဒၣ်မ့ၢ်နီၤ တမ့ၢ်လၢအဝဲသ့ၣ်ကထံၣ်လိာ်ကတိၤသကိးတၢ်လၢနီၤ ပယီၤသုးခိၣ်နၢ်သ့ၣ်တဖၣ်ဘၣ်နီၤ. တဲဒၣ်ဘၣ်မနုၤဃိလဲၣ်နီၤ ပယီၤသုးဝဲအံၤန့ၣ် တမ့ၢ်ဝဲဒၣ်နီၤ တမ့ၢ်ဝဲဒၣ်ပဒိၣ်တဖုလၢအဖီၣ်ဝဲဒၣ်သဲစးဘၣ်နီၤ, မ့ၢ်ဝဲဒၣ် terrorist မ့ၢ်ဝဲဒၣ် သောင်းကျန်းသူအဖွဲ့ မ့ၢ်ဝဲဒၣ်ပှၤမၤပျီမၤဂီၤဒၣ် မ့ၢ်ဝဲဒၣ်ပှၤပူထီၣ်လီထီၣ်တၢ်အဃိသတးန့ၣ်နီၤ အလီၢ်တအိၣ်လၢကကတိၤသကိးတၢ် ဒီးအဝဲသ့ၣ်နီတစဲးဘၣ်နီၤ. ဒီးအဝဲတဲစ့ၢ်ကီးဝဲဒၣ်နီၤ တၢ်ကတိၤဒိအိၣ်ဝဲဒၣ်တခါနီၤ ရန်သူနဲ့ တွေ့ဆုံညှိနှိုင်းသဘောတူတဲ့သူ အဖွဲ့အစည်းတွေက ခွေးသိမ်းခံရတဲ့ နွားထီလိုပါပဲနီၤ. တဲဒၣ် ပှၤလၢနီၤ ပှၤလၢအထံၣ်လိာ်ကတိၤသကိးတၢ် ဒီးဘၣ်သူၣ်ဘၣ်သးဃုာ်ဝဲဒၣ်လၢဒုၣ်ဒါန့ၣ်နီၤ မ့ၢ်ဝဲဒၣ်နီၤ ကျီၢ်သ့ၣ်တဖၣ်လၢတၢ်ဒ့ဝဲဒၣ်အဒံၣ်နီၤ. အဃိသတးန့ၣ် မတၤကဲကျီၢ်လၢတၢ်ဒ့အဒံၣ်လဲၣ်နီၤ သံကွၢ်လီၤသးမ့ၢ်နီၤ. တဲဒၣ်ကျီၢ်လၢတၢ်ဒ့အဒံၣ်န့ၣ် အဘျၢၣ်တၢ်စ့ၢ်ကီးတဘူၣ်ဘၣ်နီၤ. မ့ၢ်ဝံၤန့ၣ်နီၤ အချံအသၣ်စ့ၢ်ကီးတအါထီၣ်ဘၣ်နီၤ. ဘၣ်ဆၣ်ဒီးနီၤ အိၣ်ဒၣ်လၢအဘီၣ်ထီၣ်လီၤနီၤ. အဃိသတးန့ၣ် အဝဲတဲတၢ်အံၤန့ၣ် ဘၣ်သူၣ်ဘၣ်သးနီၤ ကျီၢ်လၢတၢ်ဒ့အဒံၣ်န့ၣ်နီၤ အဘျၢၣ်တၢ်တဘူၣ်ဘၣ်နီၤ အကဲထီၣ်ဝဲဒၣ်ကျီၢ်အဆီမးနီၤ နၢ်ဟူကျီၢ်အဆီမးကဲအံၤလီၤနီၤ. အဘျၢၣ်တၢ်တဘူၣ်ဘၣ် မ့ၢ်ဝံၤန့ၣ် အဝဲန့ၣ် အချံအသၣ်နီၤ အဝဲန့ၣ် ပကတဲတၢ်လဲၣ် အလူၤမိၣ်တသ့လၢၤဘၣ် အဃိသတးန့ၣ် အချံအသၣ်တအါထီၣ်စ့ၢ်ကီးဘၣ် အိၣ်ဒၣ်လီၤလၢအဘီၣ်ထီၣ်တခါလီၤနီၤ သုနၢ်ပၢၢ်မ့ၢ်ဧါနီၤ. အဃိသတးန့ၣ် ပှၤလၢအဘၣ်သူၣ်ဘၣ်သးဒုၣ်ဒါ ဒီးအဆိကမိၣ်ဝဲဒၣ်လၢနီၤ ကတိၤသကိးတၢ်လၢဒုၣ်ဒါလၢအအၢအသီလၢအမၤပျီမၤဂီၤတၢ်လၢ ဟီၣ်ခိၣ်ဒီဘ့ၣ်သးဘၣ်အၢဝဲအံၤ ကကဲထီၣ်လိၣ်ထီၣ်န့ၣ် မ့ၢ်ဒၣ်ကျီၢ်လၢတၢ်ဒ့အဒံၣ်လီၤနီၤ. ဘၣ်မနုၤဃိလဲၣ် လၢကလုာ်အဂီၢ်တကဲဘျုးဘၣ်နီၤ အဝဲသ့ၣ်လဲၤကတိၤတၢ်နာ်က့ ထဲပှၤတဲန့ၣ်အၢၣ်လီၤလဲၤလဲၤနီၤ မၤဒ်ပယီၤသုးတဲအသိးလီၤ မၤဒ်ထွံၣ်ပျုၢ်တဖုတဲအသိးလီၤနီၤ ပျံၤတၢ်လီၤနီၤ ဘၣ်မၤဒ်ပှၤတၢ်ဘၣ်သးလီၤ. ဒီးအဝဲန့ၣ် လၢပှၤကလုာ်အဂီၢ်ဒ်န့ၣ် တၢ်ဘၣ်ဘျုးတအိၣ်ဘၣ်, လၢအနီၢ်ကစၢ်အဂီၢ်ဒ်န့ၣ် တၢ်ဘၣ်ဘျုးအိၣ် စံးတၢ်န့ၣ် အဝဲသ့ၣ်ဘီၣ်ထီၣ်နီၤ. အဃိသတးန့ၣ်နီၤ သုကကဲဝဲဒၣ်နီၤ ထွံၣ်လၢအအိၣ်ဝဲဒၣ်လၢခူပူၤဝ့ၢ်ပူၤဧါ, မ့တမ့ၢ်သုကကဲဝဲဒၣ်အဝဲန့ၣ် ခ့ရံာ်အစီၤပၤနီၤ, သုကကဲဝဲဒၣ်တီဘယ့ၣ်ဧါ, jungle king ဧါ, မ့တမ့ၢ်န့ၣ် သုကကဲဝဲဒၣ် stray dogs နီၤ, ခွေးလေခွေးလွင့်နီၤ, ပယီၤကိးဝဲဒၣ်လဲၣ် ခွေးလေခွေးလွင့်နီၤ, ထွံၣ်လၢအဝဲန့ၣ်အဟံၣ်ဃီတအိၣ်ဘၣ် အိၣ်လၢကျဲကပၤနီၤ, တၢ်တၢၢ်ကွံာ်အီၤဒ်န့ၣ်ဒူၣ်နီၤ. အဃိသတးန့ၣ်နီၤ မ့ၢ်ပကစၢ်ကဆၢတဲာ်လီၤနီၤ ဘၣ်ဃးဝဲဒၣ်တၢ်ဝဲန့ၣ် အဃိသတးန့ၣ် ကရံၣ်နံၣ်ခိၣ်နၢ်တဲဒၣ်ဝဲအံၤ ဘၣ်သူၣ်ဘၣ်သး, ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ် ဘၣ်ဃးဝဲဒၣ်လၢနီၤ Nobel ဆုရှင်နီၤ, အဝဲန့ၣ် Nobel Prize winner Ethiopia အကိတိာ်ဒၣ်ဝဲနီၤ, အဝဲကဲထီၣ်က့ၤဒၣ်ပှၤတဂၤလၢနီၤ, အကဲထီၣ်က့ၤဒၣ်ပှၤတဂၤလၢအဝဲန့ၣ် တၢ်ဒုၣ်ဒွဲၣ်က့ၤအီၤနီၤ, ဒီးဘၣ်မနုၤဃိယအဲၣ်ဒိးတဲလဲၣ်နီၤ, အဝဲန့ၣ်ဘၣ်ထွဲဝဲဒၣ်လၢနီၤ အဝဲန့ၣ် Nobel ဆုရှင် အောင်ဆန်းစုကြည် ဒၣ်ဝဲနီၤ, တဘျီခါန့ၣ် အဝဲဒိးန့ၢ်ဘၣ်ဒၣ် Nobel ဆုနီၤ, အဝဲန့ၣ် Nobel Peace Prize နီၤ, ဟီၣ်ခိၣ်ဒီဘ့ၣ်တၢ်မုာ်တၢ်ခုၣ်တၢ်မၤလၤကပီၤ prize နီၤ, ဒီးလၢခံန့ၣ် ကဲထီၣ်က့ၤဝဲဒၣ်တၢ်ဒုၣ်ဒွဲၣ်လီၤ. ဘၣ်မနုၤဃိလဲၣ်နီၤ, အဝဲဆီၣ်ထွဲဒၣ်ပယီၤသုးမီၤစိရိၤလၢအမၤသံမၤဝီဝဲဒၣ်ကလုာ်ဒူၣ်မ့ၢ်ဂ့ၤ, အမၤသံမၤဝီဝဲဒၣ် Rohingya မ့ၢ်ဂ့ၤနီၤ, ဒီး ပ ပှၤလၢအဆီၣ်ထွဲ ပှၤလၢအအဲၣ်ဘၣ်ကွံဘၣ် အောင်ဆန်းစုကြည် တဖၣ် တဘၣ်ဆိၣ်ဆိဒံးတၢ်တဂ့ၤနီၤ. နမ့ၢ်ပတဲအါန့ၣ်အဘၣ်လီၤ ဘၣ်မနုၤဃိလဲၣ် အဝဲလဲၤလၢ ICJ နီၤ, အဝဲလဲၤဆီၣ်ထွဲဝဲဒၣ်ပယီၤသုးနီၤ ဘူၣ်ဒၣ်လဲာ်နီၤ အဃိသတးန့ၣ် သၢသ့ၣ် ဒီးခဲအံၤန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ Nobel ဆုရှင် နီၤ Ethiopia ဝန်ကြီးချုပ် နီၤ ကိတိာ်နီၤ လၢအမံၤမ့ၢ်ဒၣ် Abiy Ahmed နီၤ Abiy Ahmed အဝဲ ဒီးခဲခဲအံၤန့ၣ်နီၤ အကဲဒၣ်ပှၤလၢအမၤဝဲဒၣ်တၢ်ဒုးတၢ်ယၤတဂၤနီၤ. အဃိသတးန့ၣ် တၢ်ဝဲအံၤန့ၣ် ကဲထီၣ်သးဒ်လဲၣ်နီၤ တၢ်ဝဲအံၤကဲထီၣ်သးဒ်လဲၣ်နီၤ ပှၤတဂၤလၢနီၤ အဒိးန့ၢ်ဝဲဒၣ် Nobel Peace Prize ဒီးခဲအံၤန့ၣ်နီၤ ကဲထီၣ်က့ၤဒၣ်ပှၤလၢနီၤ အမၤတၢ်ဒုးတၢ်ယၤန့ၣ် ပကကွၢ်ဝဲဒၣ်တစဲးဖိနီၤ. အဃိသတးန့ၣ် Ethiopia ကိတိာ် Abiy Ahmed န့ၣ်နီၤ လၢအတ့ထီၣ်ဘှီထီၣ်က့ၤဒၣ်ထံကီၢ်နီၤ မၤဝဲဒၣ်တၢ်ဆီတလဲနီၤ ခိၣ်နၢ်တဂၤလၢနီၤ အဟူးဂဲၤနီၤ အဝဲမံၤဟူသၣ်ဖျါဝဲဒၣ်ဒ်န့ၣ် အဃိန့ၣ် လၢ2019 ဖဲန့ၣ်န့ၣ် အဝဲဒိးန့ၢ်ဘၣ်ဝဲဒၣ် ငြိမ်းချမ်းရေး Nobel ဆုနီၤ Nobel Peace Prize ဒၣ်ဝဲနီၤ အဝဲဒိးန့ၢ်ဘၣ်ဝဲဒၣ် ဘၣ်ဆၣ်ဒီးနီၤ တၢ်ဃုထၢနီၤ တနံၣ်ညါအံၤ တၢ်ဃုထၢဒီးတၢ်ဒုးတၢ်ယၤလၢနီၤ အကဲထီၣ်ဝဲဒၣ်လၢအဝဲထံကီၢ်ပူၤန့ၣ်နီၤ ခဲအံၤန့ၣ်နီၤ အဝဲန့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်နီၤ ကတိၤဒုၣ်ဒွဲၣ်ဝဲဒၣ်အီၤနီၤ အဃိသတးန့ၣ် ကဲထီၣ်ဝဲဒၣ်သးဒ်လဲၣ်နီၤ ဒီးပမ့ၢ်ကွၢ်ဝဲဒၣ် Abiy Ahmed န့ၣ်နီၤ အဝဲန့ၣ်အသးနံၣ်အိၣ်ဝဲဒၣ် 41 နံၣ်နီၤ လၢ2018 ဖဲန့ၣ်န့ၣ်နီၤ လၢ Ethiopia ထံလီၢ်ကီၢ်ပူၤနီၤ အဝဲန့ၣ် တၢ်ထီဒါဝဲဒၣ်နီၤ ပဒိၣ်နီၤ အဝဲန့ၣ် ဆန္ဒပြပွဲ နီၤ အဝဲန့ၣ်မ့ၢ်ဝဲဒၣ်ပှၤလၢ အဆှၢဝဲဒၣ်ပှၤကမျၢၢ် ဒီးလၢခံန့ၣ် အဝဲကဲထီၣ်ဝဲဒၣ်ကိတိာ်နီၤ ဒီးအဝဲဒုးအိၣ်ထီၣ်ဝဲဒၣ်နီၤ EPRDF နီၤ လၢအမ့ၢ်ဝဲဒၣ် လူထုတော်လှန်ရေးဒီမိုကရေစီတပ်ဦး မ့ၢ်နီၤ ဒုးအိၣ်ထီၣ်ဝဲဒၣ်နီၤ ဒီး အဝဲဆှၢဝဲဒၣ်နီၤ ဆှၢဝဲဒၣ်အဝဲန့ၣ် ကရၢတဖုအံၤနီၤ လၢအပူၤကွံာ်အိၣ်တ့ၢ်ဝဲဒၣ်လၢအနံၣ်30 လံနီၤ ကဲဒၣ်ပှၤတဖုန့ၣ် အိၣ်ဒၣ်လၢဆီတလဲဝဲဒၣ်မံၤလီၤ. ဘၣ်ဆၣ်ဒီးနီၤ လၢတၢ်ကဲထီၣ်သးနီၤ တၢ်ကဲထီၣ်သးလၢ အဝဲထံလီၢ်ကီၢ်ပူၤန့ၣ် အဝဲအမံၤဟးဂီၤဝဲဒၣ်နီၤ Abiy Ahmed ကိတိာ်ဝဲအံၤန့ၣ်နီၤ ဖဲလၢပှၤကိးဂၤဒဲးနီၤ သူၣ်ခုသးခုဆၢကတီၢ်ဒၣ်ဝဲန့ၣ်နီၤ လၢအထံလီၢ်ကီၢ်ပူၤန့ၣ် ကလုာ်ဒူၣ်နီၤ တၢ်သဘံၣ်သဘုၣ်ဒၣ်ဝဲကဲထီၣ်ဝဲဒၣ်နီၤ ဒီးအဝဲသူဝဲဒၣ်ကျဲသနူလၢအမ့ၢ်ဝဲဒၣ်နီၤ သုးမီၤစိရိၤအကျဲသနူဒၣ်ဝဲနီၤ အဝဲ တၢ်ဒုးကဲထီၣ်ဝဲဒၣ်လၢနီၤ အဝဲန့ၣ် Tigray တၢ်လီၢ်နီၤ Tigray ကီၢ်စဲၣ်မ့ၢ်နီၤ ဒီးအဝဲကီၢ်စဲၣ်ဒၣ်ဝဲန့ၣ် မ့ၢ်ဝဲဒၣ်ကလုာ်ဒူၣ်တဒူၣ်နီၤ အိၣ်စ့ၢ်ကီးဝဲဒၣ်သုးမုၢ်သံၣ်ဘိ ဒီးအဝဲန့ၣ်အတၢ်ကရၢကရိနီၤ ဒ်သိး KNLA အပူၤစၢ် အဝဲသ့ၣ်အမံၤန့ၣ်မ့ၢ်ဝဲဒၣ် TPLF ဒၣ်ဝဲနီၤ ဒီး TPLF ဒၣ်ဝဲန့ၣ် အစိကမီၤဒိၣ်စ့ၢ်ကီးလၢအတၢ်လီၢ်ဖဲန့ၣ် ဒီးအဝဲသ့ၣ်တူၢ်ဘၣ်ဝဲဒၣ်လၢအတဒိးန့ၢ်ဘၣ်ဒၣ်တၢ်ခွဲးတၢ်ယာ်တီၤတုၤသိးလၢနီၤ Abiy Ahmed ကိတိာ်ဝဲအံၤတၢ်ပၢတၢ်ပြးအဖီလာ်ဘၣ်အဃိသတးန့ၣ်နီၤ ဃ့ထီၣ်ဝဲဒၣ်တန့ၢ်ဘၣ်အဃိန့ၣ်နီၤ ကဲထီၣ်ဝဲဒၣ်တၢ်သဘံၣ်သဘုၣ် ဒီးတုၤဝဲဒၣ်လၢတၢ်ဒုးတၢ်ယၤ ဒီးတၢ်ဒုးတၢ်ယၤဒ်အံၤန့ၣ်နီၤ Abiy Ahmed န့ၣ်နီၤ တဘျီခါန့ၣ် အဝဲမ့ၢ်စ့ၢ်ကီးဝဲဒၣ်နီၤ သုးခိၣ်သုးနၢ်ဖးဒိၣ်တဂၤ အဃိသတးန့ၣ် အဝဲသူဝဲဒၣ်ကျဲန့ၣ်နီၤ မၤသံဝဲဒၣ်ပှၤဒီဒူၣ်ဒီထၢနီၤ အပိတ်ဝဲဒၣ် internet line phone line သ့ၣ်တဖၣ်နီၤ မ့ၢ်ဝံၤန့ၣ်နီၤ ကယၢပှၤလၢနီၤ အဆိကမိၣ်ဝဲဒၣ်လၢအကဲဝဲဒၣ်ပှၤမၤသကိးတၢ်ဒီးကလုာ်ဒူၣ်ဝဲန့ၣ်နီၤ အဝဲဖီၣ်ဝဲဒၣ်နီၤ မၤသံဝဲဒၣ်နီၤ လၢတၢ်န့ၣ်အဃိန့ၣ်နီၤ ခဲအံၤန့ၣ် အဝဲတၢ်ပဲာ်အၢပဲာ်သီဝဲဒၣ်အီၤနီၤ လၢအဝဲမ့ၢ်ဝဲဒၣ်ပှၤတဂၤလၢ အဒိးန့ၢ်ဘၣ်ဝဲဒၣ်နီၤ Nobel Peace Prize နီၤ လၢ2019 အပူၤ ဘၣ်ဆၣ်ဒီးခဲအံၤန့ၣ် အဝဲသူဝဲဒၣ်ကျဲသနူသ့ၣ်တဖၣ်န့ၣ်နီၤ လီၤဂာ်ဝဲဒၣ်ဒ်သိးသုးမီၤစိရိၤအသိးန့ၣ်လီၤ. အဃိသတးန့ၣ် ပထံၣ်ဘၣ်နီၤ ပှၤဒိးန့ၢ်ဘၣ်ဝဲဒၣ် Nobel Peace Prize ဝံၤန့ၣ်နီၤ ပှၤမၤက့ၤတၢ်ဒ်န့ၣ်နီၤ အိၣ်ဝဲဒၣ်အါမးနီၤ ဒီးအဝဲသ့ၣ်န့ၣ် အဲၣ်ဒၣ်တကလုာ်နီၤ အဲၣ်ဒၣ်ကလုာ်ဒူၣ်တဒူၣ်နီၤ တအဲၣ်ဝဲဒၣ်ကလုာ်ဒူၣ်ခဲလၢာ်ဘၣ်နီၤ အဃိသတးန့ၣ်နီၤ တၢ်ကဲထီၣ်သးဒ်န့ၣ်န့ၣ်လီၤ. ဒီးတၢ်ဂၤလၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ်နီၤ ခိၣ်မူလဲၣ်ဒ် တၢ်ကစီၣ်လၢသုတဒိးန့ၢ်ဘၣ်တဖၣ်နီၤ အဝဲန့ၣ်က့ၤပာ်ဖှိၣ်န့ၢ်က့ၤသုခဲလၢာ်အဃိသတးန့ၣ် ဒီးလၢအဝဲန့ၣ် Moscow နီၤ တၢ်အိၣ်ဖှိၣ်န့ၣ် ဖဲန့ၣ်န့ၣ်နီၤ အဝဲန့ၣ် မင်းအောင်လှိုင် ဒီးဝဲလဲၤထီၣ်ဝဲမ့ၢ်ဧါနီၤ လၢမုၢ်ကၢၢ်တၢ်စိၣ်ခီၣ်ထံးတခါလၢဟ့ၣ်ခီဟ့ၣ်နီၤန့ၣ်နီၤ ဒီးတဲဝဲဒၣ်လၢတၢ်အိၣ်ဖှိၣ်အပူၤ တၢ်အိၣ်ဖှိၣ်အပူၤဝံၤလီၤန့ၣ်န့ၣ်နီၤ ခိၣ်နၢ်ကျါတဂၤန့ၣ်နီၤ ဂဲၤလီၤလ့ဝဲဒၣ် မင်းအောင်လှိုင် လၢဒုးနဲၣ်ဝဲဒၣ်စုသၢဘိနီၤ အဃိသတးန့ၣ်နီၤ ဖးပျဲၢ် မင်းအောင်လှိုင် ပှံၢ်ထီၣ်တၢ်နီၤ အဃိသတးန့ၣ်နီၤ ဖဲအံၤန့ၣ်တဲဒၣ်နီၤ မင်းအောင်လှိုင် တဝဲန့ၣ် လၢကီၢ်ပယီၤပူၤန့ၣ်နီၤ ကဲဒၣ်ပှၤအၢပှၤသီနီၤ ပာ်ဒူသးနီၤ ကဲဝဲန့ၣ် ပာ်ဒူသးနီၤ အဝဲန့ၣ် မ်တၢ်ကလုၢ်သီၣ်ဒိၣ် ဘၣ်ဆၣ်ဒီးလဲၤတုၤလၢပှၤထံပှၤကီၢ်ဒ်န့ၣ်နီၤ ပှၤဂဲၤကလံအီၤနီၤ ပှၤပာ်ဒ်အဝဲန့ၣ် တၢ်လီၢ်လံတခါမ့ၢ်နီၤ. Okay, အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢတဟါညါအံၤသ့ၣ်တဖၣ်နီၤ, ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ, တဘၣ်သးပ့ၤနီၣ်ဟ့ၣ်ဂံၢ်ဘါ subscribe နီၤ, အဝဲန့ၣ်လၢ channel ဖီလာ်တဂ့ၤ, ဟ့ၣ်စ့ၢ်ကီး thumbs up ဒီးကွဲးလီၤဒၣ် comment န့ၣ်တက့ၢ်. ဒီးခါဆူညါန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်ယ personal အဝဲန့ၣ် တၢ်ဖံးတၢ်မၤတစဲးဖိ ဒီးယက live ဒၣ်လီၤလၢအဝဲန့ၣ် Daily Karen News YouTube ဒီး Facebook page လီၤမ့ၢ်နီၤ. အဃိသတးန့ၣ် သုဝဲလၢအဲၣ်ဒိးဒိကနၣ်န့ၣ် အိၣ်ခိးဒိကနၣ်သ့စ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး.